အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိပှၤဒိကနၣ်တၢ်ဖိခဲလၢာ်, တနံၤအံၤ 2025 နံၣ် လါ December 11 သီနံၤ လၢ R2K ကွဲၤလ့လိတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံဖိအနံၣ်တဝာ်တၢ်အီၣ်အဂီၢ် လိၣ်ဘၣ်အမဲရကၤဒီလၣ်အဂၢၢ်ကွဲၢ် 100 ဘျဲၣ်တၢ်ကစီၣ်, ပှၤဂ့ၢ်ဝီခွဲးယာ်မုၢ်နံၤအပူၤ တၢ်ကပတုာ်ကွံာ်တၢ်မၤအၢမၤသီဒီး သုးခီၣ်မၡ့ၣ်တၢ်ဃုထၢလၢတတီတတြၢ်ကနၣ်ထီၣ်အဂ့ၢ် မီၢ်သီဝဲၤဒၢးလၢဝ့ၢ်တကူၣ်တဖၣ် ဟ့ၣ်ပလီၢ်တၢ်ကစီၣ်ဒီး ထံကီၢ်တဖၣ်လၢဟ့ၣ် online ပှၤလီအီၣ်ကျိၣ်စ့ ကဲတၢ်ပျဲ ပာ်ဃုာ်တၢ်ခံးန့ၢ်ဂ့ၢ်ဝီတၢ်ဘျၢဃီဃာ် အမဲရကၤဘျီၣ်ဒိၣ်ထးပာ်ဖျါထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. မီၤစိရိၤအသုး ကလံၤကျါတၢ်ဒုးခးလီၤတၢ်ဒီး ခးလီၤကျိဖးဒိၣ်တဖၣ်အဃိ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံဖိအတၢ်အီၣ်နံၣ်တဝာ်အဂီၢ် လိၣ်ဘၣ်အမဲရကၤဒီလၣ်အဂၢၢ်ကွဲၢ် 100 ဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကညီတၢ်ဆီၣ်ထွဲတၢ်မုာ်တၢ်ခုၣ်ပှာ်ဘျးစဲ KPSN န့ၣ် ဖဲလါ December 9 သီနံၤ ထုးထီၣ်ဘိးဘၣ်ရၤလီၤဝဲ တၢ်ထီၣ်ဒုးမၤန့ၢ်က့ၤမုၢ်ထီၣ်ကီၢ်ဆၢလံာ်တၢ်ပာ်ဖျါအပူၤ ပာ်ဖျါထီၣ်ဝဲ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံဖိဒီး တၢ်အီၣ်တၢ်အီတၢ်အိၣ်သးတဖၣ်န့ၣ်လီၤ. လံာ်ပာ်ဖျါဖီခိၣ် ကီၢ်သူလ့ၤဟီၣ်ကဝီၤပူၤ ပှၤလီၢ်အိၣ်ကမှံဖိနီၣ်ဂံၢ် တၢဖီၣ်ခံကကွဲၢ်ဘျဲၣ်အဂီၢ် 6 လါတၢ်မၤစၢၤကန့ၢ်ဝဲအဂီၢ် တၢ်လၢာ်ဘူၣ်လၢာ်စ့ တၢ်တယာ်လီၤအိၣ်ဝဲ အမဲရကၤဒီလၣ် 111 ကကွဲၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကညီတၢ်ဆီၣ်ထွဲတၢ်မုာ်တၢ်ခုၣ်ပှာ်ဘျးစဲ KPSN န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံဖိတဖၣ်အဂီၢ် တၢ်ကဟ့ၣ်အါထီၣ် တၢ်ခီကီၢ်ဆၢဟ့ၣ်ပှၤတဝၢတၢ်မၤစၢၤတဖၣ်အဂီၢ် ဃ့ထီၣ်ဃာ်ဝဲလီၤ. ပှၤလီၢ်အိၣ်ကမှံအနီၣ်ဂံၢ် 1,244,932 ဂၤ, တၢ်ဆီၣ်ထွဲမၤစၢၤ 6 သး 6 လါအဂီၢ် တၢ်တယာ်လီၤတၢ်လၢာ်ဘူၣ်လၢာ်စ့ကအိၣ်ဝဲ အမဲရကၤဒီလၣ် 111 ကကွဲၢ်န့ၣ်လီၤအဂ့ၢ် ပာ်ဖျါဝဲဒ်န့ၣ်လီၤ. ကီၢ်သူလ့ၤဟီၣ်ကဝီၤပူၤ ပှၤလီၢ်အိၣ်ကမှံဖိလၢပှၢ်ပူၤတဖၣ်အဂီၢ် ဂ့ၢ်ဂီၢ်အူတၢ်လိၣ်ဘၣ်တဖၣ် တၢ်မၤပှဲၤဝဲကန့ၢ်အဂီၢ် တၢ်ခီဂာ်ကီၢ်ဆၢဟ့ၣ်တၢ်မၤစၢၤန့ၣ် အိၣ်လၢတၢ်ရ့ဒိၣ်သနၢၣ်အပူၤဒီး ပှၤလီၢ်အိၣ်ကမှံဖိအါတက့ၢ်န့ၣ် ခီဖျိလၢသုးမီၤစိရိၤအကလံၤကျါတၢ်ဒုးခးလီၤတၢ်ဒီး ခးလီၤကျိဖးဒိၣ်တဖၣ်အဃိ က့ၤဆူတၢ်အိၣ်တၢ်ဆိးလီၢ်တန့ၢ်လၢၤဘၣ်ဒီး ဘၣ်အိၣ်ကဒုဒၣ်လၢတၢ်တလၢတပှဲၤအပူၤအဂ့ၢ် တဲဝဲန့ၣ်လီၤ. တၢ်ခီဂာ်ကီၢ်ဆၢဟ့ၣ်တၢ်မၤစၢၤန့ၣ် လၢတၢ်ဘှါရှဲန့ၣ် ပှၤလီၢ်အိၣ်ကမှံဖိဂ့ၢ်ဂီၢ်အူတၢ်လိၣ်ဘၣ်အဂီၢ် အရ့ဒိၣ်ဝဲဒီး ကညီပှၤတဂၢၢ်တၢ်ကရၢကရိတကပၤ တၢ်ဆီၣ်ထွဲမၤစၢၤလၢတၢ်လိၣ်ဘၣ်တဖၣ် ဟံးန့ၢ်မူဒါမၤန့ၢ်ဝဲဘၣ်ဆၣ် အမဲရကၤအတၢ်ဒီၣ်တဲာ်ကွံာ်စ့ပာ်ကီၤဒီး ပှၤမၤစၢၤတၢ်တနီၤ အတၢ်ပာ်ပနီၣ်ဃာ်တၢ်ဒူၣ်ဆၢတဖၣ်အဃိ ဟီၣ်ကဝီၤတနီၤပူၤ တၢ်မၤစၢၤန့ၢ်ဝဲလီၤစၢ်ဝဲအဂ့ၢ် လံာ်ဘိးဘၣ်ရၤလီၤအပူၤ ပာ်ဖျါဝဲန့ၣ်လီၤ. ကညီကမျၢၢ်တၢ်ကရၢကရိတဖၣ်န့ၣ် 2023 နံၣ် လါယူၤနံၤအါရံၤတုၤ 2024 နံၣ် လါအီကူး တၢ်မ့ၢ်ထိၣ်သတြီၤကွၢ်ဝဲတၢ်အဘၢၣ်စၢၤကတီၢ်န့ၣ် တုၤ 2024 နံၣ် လါအီကူးတုၤ 2025 နံၣ် လါ September ပူၤ တၢ်ဟ့ၣ်ပှၤတဝၢတၢ်မၤစၢၤ တၢ်ဟ့ၣ်န့ၢ်အါထီၣ်ဝဲဒီး ကီၢ်ရ့ၣ်နွံဘ့ၣ်အပူၤ ပှၤန့ၢ်ဘၣ်တၢ်မၤစၢၤအနီၣ်ဂံၢ်နီၣ်ဒွးဟဲအါထီၣ်ဝဲန့ၣ်လီၤ. လီၤဆီဒၣ်တၢ်ခီဖျိလၢ အမဲရကၤဒီၣ်တဲာ်ကွံာ်စ့ပာ်ကီၤတဖၣ်ဒီး ပှၤမၤစၢၤတၢ်တနီၤ ပာ်ပနီၣ်တၢ်အဒူၣ်အဆၢတဖၣ်အဃိ ချၢၣ်လွံၢ်ထူၣ်ဒီး ဘျံးတဝဲၢ်ကီၢ်ရ့ၣ်ဟီၣ်ကဝီၤတဖၣ် တၢ်မၤစၢၤလီၤစၢ်ဝဲအဂ့ၢ် KPSN အလံာ်ဘိးဘၣ်ရၤလီၤအပူၤ ပာ်ဖျါဝဲန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံဖိတဖၣ်န့ၣ် ကညီစူၢ်ချ့မၤစၢၤဝဲကျိ တၢ်မၤစၢၤကီၢ်ပူၤပှၤလီၢ်အိၣ်ကမှံဖိကမံးတံာ်, ကညီတၢ်မၤစၢၤတၢ်မုာ်တၢ်ခုၣ်ပှာ်ဘျးစဲဒီး ကညီတၢ်ကရၢကရိလၢအဂၤတဖၣ် ပာ်ဖှိၣ်မၤစၢၤဆီၣ်ထွဲဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲမဟါတနံၤ လါ December 10 သီနံၤ လီၤဘၣ်ဟီၣ်ခိၣ်ဒီဖျၢၣ်ပှၤဂ့ၢ်ဝီခွဲးယာ်မုၢ်နံၤပူၤ လၢဝ့ၢ်တကူၣ်မီၢ်သီဝဲၤဒၢးတနီၤ ဘၣ်ထွဲဒီးကတီၢ်ခဲအံၤ ကီၢ်ပယီၤပူၤပှၤဂ့ၢ်ဝီခွဲးယာ်အတၢ်အိၣ်သးလၢအအၢသီတဖၣ်ဒီး ဘၣ်ထွဲဒီးသုးခီၣ်မၡ့ၣ်အတၢ်ဃုထၢတတီတတြၢ်အဖီခိၣ် ထုးထီၣ်ဘိးဘၣ်ရၤလီၤဝဲစုာ်စုာ်န့ၣ်လီၤ. လၢပှၤထုးထီၣ်ဘိးဘၣ်ရၤလီၤတၢ်အကျါ လၢဝ့ၢ်တကူၣ်, အီစထြ့လယါ, ခဲနဒၤ, ဘြံးတ့ၣ်မီၢ်သီဝဲၤဒၢးဒီး ယူရပၤစၢဖှိၣ်ကရၢစ့ၢ်ကီးပာ်ဃုာ်ဝဲန့ၣ်လီၤ. ကီၢ်ပယီၤပူၤ သုးခီၣ်မၡ့ၣ်အတၢ်မၤကမၣ်လၢ တၢ်ပညိၣ်ခးလီၤထံဖိကီၢ်ဖိကမျၢၢ်လၢကလံၤကျါဒီး တၢ်မၤအၢမၤသီလၢအဂၤတဖၣ်န့ၣ် ဂ့ၢ်လိာ်ထီဒါဝဲဒီး တၢ်မုာ်တၢ်ခုၣ်အမ့ၢ်တီန့ၣ် တၢ်ကပတုာ်ကွံာ်တၢ်မၤသံမၤဝီတဖၣ်အဂီၢ် တဲဆီၣ်တခူထီၣ်ဝဲန့ၣ်လီၤ. ဒ်န့ၣ်အသိး တၢ်မၤအၢမၤသီအပူၤ ပှၤဖီၣ်စုကဝဲၤအဂၤလၢပာ်ဃုာ်တဖၣ်စ့ၢ်ကီး ဘၣ်ယိၣ်ဝဲအဂ့ၢ် ဖၢနုာ်တဲဃုာ်ဝဲန့ၣ်လီၤ. တၢ်ဘိးဘၣ်ရၤလီၤအပူၤ ဘၣ်ထွဲဒီးထံရူၢ်ကီၢ်သဲးပှၤဃိာ်ဖိလၢတၢ်ဖီၣ်န့ၢ်ဆူၣ်တဖၣ် တ တၢ်ကပျၢ်ကွံာ်အဂ့ၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. လၢတယံာ်ဘၣ်တၢ်ဃုထၢလၢ သုးခီၣ်မၣ်ၡ့ၣ်ကမၤဝဲအံၤ တအိၣ်လၢတၢ်သဘျ့ဒီးတၢ်တီတၢ်တြၢ်အပူၤဘၣ်အဃိ အိၣ်ဒၣ်တၢ်အိၣ်သးကနၣ်ထီၣ်လီၤအဂ့ၢ် မီၢ်သီဝဲဒၢးတဖၣ် ဟ့ၣ်ပလီၢ်ဝဲန့ၣ်လီၤ. တၢ်မၤစၢၤထံရူၢ်ကီၢ်သဲးပှၤဃိာ်ဖိကရၢ AAPP အတၢ်ထုးထီၣ်ဘိးဘၣ်ရၤလီၤအဖီခိၣ် သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ပှၤခဲလၢာ် 7,500 ဂၤ ဘၣ်တၢ်မၤသံဝဲဒီး ထံရူၢ်ကီၢ်သဲးပှၤဃိာ်ဖိ 22,500 ဂၤဘျဲၣ် အိၣ်လၢဃိာ်ပူၤဖၢမုၢ်န့ၣ်လီၤ. တကးဘၣ် ကီၢ်ပယီၤပူၤ ပှၤဘၣ်ပာ်တ့ၢ်တၢ်အိၣ်ဆိးလီၢ်ဃ့ၢ်ပူၤဖျဲးသး အနီၣ်ဂံၢ်အိၣ်ထီၣ်ဝဲ သၢကကွဲၢ်တခီဘျဲၣ်လံအဂ့ၢ် ဘီမုၢ်စၢဖှိၣ်ကရၢပှၤတဂၢတၢ်မၤစၢၤဝဲဒၢး UNOCHA ထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. Online တၢ်လံၣ်အီၣ်လီအကျိၣ်စ့ ဂိုဏ်းဒီး ထံကီၢ်လၢဟ့ၣ်တၢ်ပျဲတဖၣ် တၢ်ဟံးန့ၢ်ဂ့ၢ်ဝီကန့ၢ်အဂီၢ် S-75 ဝးတၢ်ဘျၢဃီဃါတတီၤ အမဲရကၤဘျီၣ်ဒိၣ်ထး ပာ်ဂၢၢ်ပာ်ကျၢၤလီၤဝဲဖဲ လါဒံၣ်စ့ဘၢၣ် 8 သီအနံၤန့ၣ်လီၤ. တၢ်ဆၢကတီၢ်အိၣ်ဝဲ 7 နံၣ်ဒီး ပှၤလီအီၣ်ကျိၣ်စ့ဂိုဏ်းတဖၣ်အတၢ်တူၢ်မူတူၢ်ဒါအဂီၢ်ဒီး တၢ်ဒုးလီၤပှီၢ်ကွံာ်အဂီၢ် တၢ်ဘျၢဃီဃါအံၤ လၢအဖုၣ်န့ၣ် ကိးဃာ်ဝဲအမံၤလၢ scam န့ၣ်လီၤ. တၢ်ဘျၢအံၤအဖီခိၣ် အမဲရကၤပဒိၣ်န့ၣ် တၢ်ဒုးလီၤပှီၢ်တၢ်လံၣ်တၢ်လီကျိၣ်စ့ဂိုဏ်းတၢ်ကူၣ်ကျဲန့ၣ် တၢ်ကဘၣ်တီၣ်ဖျါထီၣ်ဆူဘျီၣ်ဒိၣ်အပူၤဒီး လၢအကျါ online ပှၤလီတၢ်ဂိုဏ်းဒီး ပှၤဆါအီၣ်ပှၤကူပှၤကညီတၢ်ဂ့ၢ်လၢအဂၤ ဘၣ်ထွဲတၢ်မၤကမၣ်ထံဂုၤကီၢ်ဂၤကီၢ်မ့ၢ်တၢ်ဖံးတၢ်မၤတဖၣ် တၢ်ကတြီဆၢဝဲအဂီၢ် တၢ်ကမၤစၢၤဘၣ်ပှၤလၢဘၣ်တၢ်လီအီၤတဖၣ်ဒီး ထံကီၢ်လၢဟ့ၣ်တၢ်ပျဲတဖၣ် ကမၢတူၢ်မူတူၢ်ဒါတၢ်ဂ့ၢ်ကဘၣ်ပာ်ဃုာ်ဝဲန့ၣ်လီၤ. တကးဘၣ် ကဒုးအိၣ်ထီၣ်ကရၢလၢဒုးလီၤပှီၢ်ကွံာ် ပှၤလီအီၣ်ကျိၣ်စ့ဂိုဏ်းတဖၣ်ဒီး အဝဲသ့ၣ်အတၢ်ဖံးတၢ်မၤတဖၣ် တၢ်ကပဲာ်ထံနီၤဖးပာ်ဖျါထီၣ်တကးဘၣ် ပှၤလၢဆီၣ်ထွဲပှၤလီအီၣ်ကျိၣ်စ့ဂိုဏ်းတဖၣ်စ့ၢ်ကီး တၢ်ကကးတံာ်ဟံးန့ၢ်ဂ့ၢ်ဝီတဖၣ် ကပာ်ဃုာ်ဝဲန့ၣ်လီၤ. အမဲရကၤ FBI တၢ်ပာ်ဖျါအဖီခိၣ် မုၢ်ထီၣ်ကလံၤထံးအ့ရှၢၣ်ပူၤ လၢပှၤလီအီၣ်ကျိၣ်စ့ဂိုဏ်းတဖၣ်အအိၣ် ပှၤအမဲရကၤဖိအdollar ဘၣ်လီၤမၢ်ကွံာ်ဝဲ 16 billion dollar လံအဂ့ၢ် တဲဃာ်ဝဲန့ၣ်လီၤ.